ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ နၤလၢအဂ့ၤ ယပှၤကလုာ်ကညီဖိလၢအဲၣ်တၢ်မ့ၢ်တၢ်တီ ခိၣ်နၢ်သရၣ်သမါလၢဂဲၤဆၢထၢၣ်ဂဲၤလိာ်တၢ်လၢပှၤကလုာ်ဂီၢ်တၢ်တီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢအဲၣ်တၢ်မ့ၢ်တၢ်တီဒီးအသူၣ်ကဆှီသးကဆှီသ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲတဲသကိးက့ၤတၢ်ဒီး ယပှၤကလုာ်ကညီဖိလၢရၤလီၤသးလၢဟီၣ်ခိၣ်ချၢခဲလၢာ်, လၢတၢ်ပဲာ်ထံနီၤဖးဒီးတၢ်ဂ့ၢ်တၢ်ကျိၤဘၣ်ထွဲဒီးပပှၤကလုာ်အတၢ်လဲၤကျဲတဆံးတက့ၢ်. တၢ်ဂ့ၢ်ခိၣ်တီလၢယကတဲခီန့ၣ် တၢ်ဂ့ၢ်ခိၣ်တီခီန့ၣ် ယပာ်လီၤ ဘၣ်ထွဲဘၣ်ဃးလိာ်သးဒီးတၢ်အိၣ်သးဆၢကတီၢ်ခံခါခဲအံၤန့ၣ် ယပာ်လီၤအခိၣ်တီလၢ ပဒုၣ်ပဒါန့ၣ်သူအီၤပှၤဒ်သိးဒီး အဝဲန့ၣ်ဆၣ်ဖိကီၢ်ဖိအသိး, ပဒုၣ်ပဒါန့ၣ်တၢ်အီၤပှၤဒ်သိးဒီး ဆၣ်ဖိကီၢ်ဖိအသိး, အန့ၣ်ဝံၤန့ၣ် ယကလဲၤက့ၤလၢအတၢ်အိၣ်သးဒီးအတၢ်ဘၣ်ထွဲ, ခဲခဲတချုးလၢယလဲၤလၢတၢ်တဲသကိးဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ်ဒံးဘၣ်န့ၣ်, ယကတဲဆိဘၣ်စၢၤလၢ ဘၣ်ထွဲဘၣ်ဃးလိာ်သးဒီးပှၤမၤမူဘၣ်ဒါဆှၢန့ၢ်ယၤ, အဝဲန့ၣ် ကီၢ်သူလ့ၤသုးမုၢ်ဒိၣ် အဆ့ကၤအဘ့ၣ် 100, အဘ့ၣ် 100 န့ၣ် အစဲးအိၣ်ဝဲဒၣ်, အဝဲစဲးအိၣ်ဝဲဒၣ် သၢမျိုးလွံၢ်မျိုး အသူလၢယသီဝံၤတမျိုး, လီၤအဲၣ်က့ၤ အဝဲကီၢ်သူလ့ၤသုးမုၢ်ဒိၣ်အနီၢ်တယၢ်, အဝဲကီၢ်သူလ့ၤသုးမုၢ်ဒိၣ်နီၢ်တယၢ်ဘၣ်တၢ်ထုကဖျါထီၣ်က့ၤသး, အဝဲ ဆ့ကၤအလီၢ်ခံဂၤန့ၣ် ကွဲးဝဲဒ်အံၤ, န့ၣ်ဘၣ်ဃးဒီးအဝဲန့ၣ် ကီၢ်သူလ့ၤသုးမုၢ်ဒိၣ် ဒီး ကီၢ်ခိၣ်စီၤဘးအူကၠံ တၢ်ကတိၤလွံၢ်ထံၣ် ဒီး တၢန့ၣ် ကတိၤတၢ်ပာ်လီၤစုကဝဲၤအဂ့ၢ်တဂ့ၤ, ခံန့ၣ် ပစုကဝဲၤကဘၣ်အိၣ်လၢပစုပူၤ, သၢန့ၣ် ကညီကီၢ်ကဘၣ်တၢ်သ့ၣ်ညါပာ်ပနီၣ်အီၤ, တၢ်ကဘၣ်သ့ၣ်ညါပာ်ပနီၣ်လၢတၢ်ဝဲအံၤမ့ၢ်ကညီအကီၢ်လီၤ. လွံၢ်န့ၣ် ကညီကဘၣ်စံၣ်ညီၣ်တီနံအဘူးအတီၢ်ဒၣ်ဝဲ, ကညီန့ၣ်ကဘၣ်စံၣ်ညီၣ်အဘူးအတီၢ်ဒၣ်ဝဲလီၤ. အဝဲတလိၣ်လၢအဝဲန့ၣ် ပဒုၣ်ပဒါဟဲစံၣ်ညီၣ်န့ၢ်ပှၤဘၣ်, ဒီးတလိၣ်လၢပလဲၤဃ့လၢပဒုၣ်ပဒါအိၣ်ဒီး တလိၣ်လၢပလဲၤထိၣ်လီၤအဲၣ်ဆဲးလီၤအဲၣ်သးလၢ ကဘှဲကပၤဒီးအိၣ်ခိးဃ့ဒီးလံၣ်အီၤကမျၢၢ်လဲၤလီၤ တမ့ၢ်ဒ်န့ၣ်ဘၣ်. ပမ့ၢ်တဲအါထီၣ်တစဲးဃီန့ၣ် တၢ်အိၣ်သးလီၤဂာ်ဒ်န့ၣ်, အခီပညီန့ၣ် ပကညီအကီၢ်န့ၣ် ကညီကဘၣ်ဒုးန့ၢ်ဒၣ်ဝဲလီၤ. အန့ၣ်တခါ, ဒီးအဝဲတခါခီန့ၣ် ဖဲမဟါဂ့ၤယပာ်လီၤတၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးလိာ်သးဒီး အဝဲန့ၣ် ပဒိၣ် Roger Khin အတၢ်ပာ်ဖျါထီၣ်လၢဘၣ်ဃးဒီး မီထိတလ့မုၢ်ကျိၤဝဲၤကွာ် company အဝဲလၢဘၣ်ဃးဒီး မီလီအံၤအ company ဒီး Tri Asia အ company လၢ ယိၤဒီး အဝဲန့ၣ် ပယီၤပဒိၣ်မၤသကိးဒီး ပာ်ဃုာ်ဒီး KNU လၢအဝဲတသ့ၣ်ညါထွဲဘၣ်ဒီး လၢအဝဲတထံၣ်ချုး KNU အမံၤဘၣ် တၢ်ဂ့ၢ်ခါန့ၣ် လၢယရၤလီၤ အဝဲန့ၣ် ဃ့ဒီးဒ်သိးဒီး ကမျၢၢ်သ့ၣ်တဖၣ်ကထံၣ်အီၤဒ်လဲၣ်န့ၣ် အဝဲယခဲခဲယကဟဲပာ်ဖျါထီၣ်က့ၤ ကမျၢၢ်သ့ၣ်တဖၣ်အတၢ်ပာ်ဖျါတဆံးတက့ၢ်. အဝဲန့ၣ် ကမျၢၢ်ဃီန့ၣ် ဟဲပာ်ဖျါဝဲဒၣ်တနီၤဃီန့ၣ် အဝဲဒၣ်ဟဲဟ့ၣ်ဝဲဒၣ်လၢတၢ်သးဂီၤ, တနီၤဃီန့ၣ် ဟဲဟ့ၣ်ဝဲဒၣ်လၢ အဝဲန့ၣ် စုမုၢ်ကျၢၢ်ကူကၠီယါအံၤ, တနီၤဃီန့ၣ် ဟ့ၣ်ဝဲဒၣ်တၢ်ဒဲစု, တနီၤဃီဟ့ၣ်ဝဲဒၣ်တၢ်ထၢၣ်ဂီၤအံၤ အဝဲန့ၣ်တနီၤဃီန့ၣ် ကွဲးတဲဝဲလၢပယီၤ, ဒီးမ့မ့ၢ်လၢယိၤဃီန့ၣ် ယဖးတဘၣ်ဘၣ်, ယတဲသုတီတီလီၤ လၢခံသုမ့ၢ်ဟဲ comment ယၤန့ၣ် comment လၢ ပယီၤန့ၣ် ယဖးဘၣ်တဆံးတက့ၢ်ဒံး, မ့မ့ၢ်လၢယိၤန့ၣ်ဃီန့ၣ် ယဖးတဘၣ်ဘၣ်, ယတဲဃီန့ၢ်ဖဲအကြၢး. အဝဲန့ၣ် ယကဖးပျးသုလၢပယီၤဒီးကညီကျိာ်တဆံးတက့ၢ်, မ့မ့ၢ်ပယီၤကျိာ်န့ၣ် ဟဲ comment ဝဲအိၣ်တဂၤတဲဝဲဒ်အံၤ ထိပ်ပိုင်းခေါင်းဆောင်ဖြစ်ပြီး ကြီးမားတဲ့အရာတစ်ခုပေါ်မှာ မသိဘူးဆိုရင် ဒီနေရာမှာ မနေသင့်တော့ဘူး. အခီပညီန့ၣ် ကဲခိၣ်နၢ်ဒိၣ်ထီ အဝဲန့ၣ် တဘၢဘၢန့ၣ်ဒီး ဖဲဒၣ်တၢ်ဂ့ၢ်တၢ်ကျိၤဒ်အံၤဒီး မ့ၢ်တသ့ၣ်ညါထွဲဘၣ် အခီပညီတကြၢးအိၣ်လၢခိၣ်နၢ်ဖဲန့ၣ်အလီၢ်လၢၤဘၣ်မး အဲၣ်ဒိးတဲဝဲဒ်န့ၣ်, အခီပညီအဝဲတူၢ်လိာ်ဝဲတသ့ဘၣ်မး. ခံခါတခါန့ၣ် ကွဲးဝဲလၢပှၤကညီကျိာ်တဲဝဲဒ်အံၤ, တမ့ၢ်ဘၣ် တဘၣ်ဘၣ်လ့တက့ၢ်. အခီပညီန့ၣ် ပဒိၣ် Roger Khin အတၢ်တဲသ့ၣ်တဖၣ်န့ၣ် တူၢ်လိာ်ဝဲတသ့ဘၣ်, တမ့ၢ်ဘၣ်တဘၣ်ဘၣ်လ့တက့ၢ် တဲဝဲဒၣ်. ပှၤတနာ်နီတဂၤဘၣ်, ထံဖိကီၢ်ဖိတအီပီလၢၤဘၣ်, ပှၤတဖၣ်န့ၣ် တမ့ၢ်လၢပခိၣ်ပနၢ်လၢၤဘၣ်. အတဲဝဲဒၣ် ပဝဲဒၣ်ကမျၢၢ်သ့ၣ်တဖၣ်ခဲခဲအံၤန့ၣ် တမ့ၢ်ပှၤအီရီၣ်အီပီလၢၤဘၣ်, ပှၤသ့ၣ်တဖၣ်န့ၣ် တမ့ၢ်ပခိၣ်ပနၢ်လၢၤဘၣ် တဲဝဲဒၣ်. ပှၤမ့ၢ်ပာ်လၢခိၣ်နၢ်ဒီးပာ်, မ့မ့ၢ်ယဲဒုး ယတပာ်လၢ ယခိၣ်ယနၢ်လၢၤဘၣ်. တၢ်ဘျုးလီၤသရၣ်မ်ယွၤကအိၣ်ဒီး ယပှၤကလုာ်ထီဘိတက့ၢ် ဃူဃူဆူပတၢ်မၤနၢၤတက့ၢ်. အန့ၣ်တဂၤ ပှၤလၢအ comment ဝဲဒၣ်လီၤတိၢ်လီၤဆီဃီဒီး လၢအဂုၤအဂၤဃီဒီး တအိၣ်ဘၣ် အိၣ်ဒၣ်လၢကီၢ်လီၤဝါကျိာ်ဃီတဂၤန့ၣ် တဲဝဲဒၣ်လၢ disagreement အခီပညီဂ့ၤန့ၣ် တူၢ်လိာ်ဝဲတသ့ဘၣ်မး no go အိၣ်ဒၣ်ဝဲန့ၣ်လီၤ. ပှၤဟဲ comment ဒၣ်ခဲလၢာ်ခဲဆ့အကျါန့ၣ် ထဲဒၣ်လၢကတဲဝဲဒၣ်လၢ အဝဲခီပညီဃီန့ၣ် ယတၢ်ပာ်ဖျါအံၤကမၣ် အဝဲ ပဒိၣ် Roger Khin သ့ၣ် ပဒိၣ် NCA ပဒိၣ်သ့ၣ်တဖၣ်န့ၣ် အတၢ်မၤန့ၣ်ဘၣ်လီၤ တူၢ်လိာ်သ့လီၤန့ၣ် အိၣ်နီတဂၤဂၤဘၣ်. တဲဒၣ်ဝဲထဲဒၣ်လၢ တူၢ်လိာ်တသ့ဘၣ် တဘၣ်ဘၣ် တမ့ၢ်ပခိၣ်ပနၢ်လၢၤဘၣ်. လၢတကတီၢ်ညါအံၤဃီန့ၣ် ယဟဲသးအိၣ်ပာ်ဖျါထီၣ်န့ၢ်က့ၤဝဲဒၣ်ကမျၢၢ်သ့ၣ်တဖၣ်ဟ့ၣ်ဒၣ်အတၢ်ထံၣ်အတၢ်ပာ်ဖျါ လၢတကတီၢ်ညါအံၤတဆံးတက့ၢ် လၢတၢ်အိၣ်သးဘၣ်ဃးဒီးပဒိၣ်ပပှၢ်သ့ၣ်တဖၣ်အတၢ်ဖံးတၢ်မၤလၢတကတီၢ်ညါအံၤ ဒီးဆ့ကၤန့ၣ်အိၣ်ဝဲဒၣ်သၢကလုာ် အဝဲအသူဒ်သိးယသးဝံၣ်တကလုာ် ဒီးအဝဲတကလုာ်ဃီန့ၣ် အဝဲဃး အဝဲဃးဒ်အံၤ အဝဲဃးဒ်အံၤ အိၣ်ဝဲဒၣ်အစဲး အိၣ်ဝဲဒၣ်သၢခါ ဒီးအဝဲ အဝါဒ်အံၤ ဒီးအဘျူးဒ်အံၤ အဘျူးဒ်အံၤ အိၣ်ဝဲဒၣ်အလွဲၢ်သၢခါ ဒီးအစဲးခီန့ၣ်အိၣ်ဝဲဒၣ်သၢခါ အန့ၣ်န့ၣ် ဘၣ်ထွဲဘၣ်ဃးလိာ်သးဒီးကီၢ်သူလ့ၤသုးမုၢ်ဒိၣ် ထုးထီၣ်ဝဲဆ့ကၤ ဘၣ်ဃးဒီးတၢ်ဃုအါထီၣ်ကျိၣ်စ့ အဝဲတၢ်ဃုအါထီၣ်ကျိၣ်စ့ မူဒါခိၣ်ဆှၢန့ၢ်ဝဲဒၣ်ပဝဲပှၤမၤသကိးတၢ်ဖိသ့ၣ်တဖၣ်ဒ်သိးဒီး ပကဆါန့ၣ် ဆ့ကၤတဘ့ၣ်န့ၣ် အဝဲဒၣ် ဆါဝဲဒၣ် 20 လီၤ နာ်က့ဒီးပာ်ပနီၣ်န့ၢ်ပှၤလၢ 25 ဘး 25 ဘးန့ၣ် အခီပညီဃီန့ၣ် လၢဝဲလၢပှၤလၢအတီခိၣ်ရိၣ်မဲသ့ၣ်တဖၣ်အဂီၢ်ဒ်သိးဒီး ပကတဲလဲၣ်တဘျီတခီၣ်ဒ်သိးမ့ၢ်ဘၣ်လံာ်ထီၣ် စံၣ်ထီၣ်စံၣ်လီၤလၢလဲၤက့ၤက့ၤမနုၤမတၤဒ်သိးဒီး ကန့ၢ်ဝဲဒၣ်အခီပညီဃီ တၢ်ထံၣ်တၢ်နိအပှ့ၤမ့ၢ်ဂ့ၤဒ်သိးဒီး သိပှ့ၤချါပှ့ၤအၢဒ်န့ၣ်မး တဘ့ၣ်န့ၣ် ပပာ်ပနီၣ်ဝဲလၢတဘ့ၣ်န့ၣ် 25 dollar ဒီးခဲခဲအံၤဃီန့ၣ် ပကလဲၤဝဲဒၣ်လၢ တၢ်ဂ့ၢ်တၢ်ကျိၤတၢ်ပဲာ်ထံနီၤဖးလၢ ယပာ်လီၤဝဲဒၣ်တၢ်ဂ့ၢ်ခိၣ်တီလၢဖဲမုၢ်ကုၢ်န့ၣ် လၢဘၣ်ထွဲဘၣ်ဃးလိာ်သးဒီးလၢ ပဒုၣ်ပဒါန့ၣ်သူအီၤပှၤဒ်သိးဒီးဆၣ်ဖိကီၢ်ဖိအသိး အတၢ်ဘၣ်ထွဲဃီန့ၣ် ယအဲၣ်ဒိးတဲဒ်အံၤ မ့မ့ၢ်လၢဒ်သိးဒီး ဆၣ်ဖိကီၢ်ဖိ ထိၣ်ဖိဆီဖိဒ်သိးန့ၣ် ပမ့ၢ်အဲၣ်ဒိးထံၣ်ဘၣ်လၢဒ်သိးဒီး ကစံၣ်ကၠီၤ ကစံၣ်ကျး ကစံၣ်တဖှံ အဂီၢ်န့ၣ် ပကဘၣ်ဖူသူထီၣ်အမဲာ်, ပမ့ၢ်ဖူသူထီၣ်အမဲာ်န့ၣ် အဝဲသ့ၣ်ကွၢ်နီၣ်က့ၤလိာ်သးတဘၣ်ဘၣ်န့ၣ် နပျၢ်လီၤန့ၣ် အဝဲန့ၣ် အဝဲ စံၣ်ကၠီၤလိာ်သး စံၣ်ကျးလိာ်သး အဝဲအခီပညီ ပမ့ၢ်တဲလၢပှၤကညီကျိာ်ဃီထိလိာ်သးအ့ၣ်လိာ်သးမး လၢအဝဲသ့ၣ်ဆၣ်ဖိကီၢ်ဖိကဒဲဒဲန့ၣ် ဒီးမ့မ့ၢ်ဒ်သိးကျိာ်ပနၢ်သ့ၣ်ခါမး မ့မ့ၢ်ဒ်သိးကျိာ်ပနၢ်သ့ၣ်နာ်က့ အကန့ၣ်လီၤ. တုၤမ့ၢ်လၢအဝဲန့ၣ် အဝဲသ့ၣ်ပှၤသိၣ်လိထီၣ် ပှၤဘုၣ်ပှၤသိၣ်လိထီၣ်န့ၣ် အဝဲသ့ၣ် ခီပညီ တဂၤလၢအကစၢ် တဂၤလၢအကစၢ်ဒၣ်ဝဲန့ၣ် အဝဲသ့ၣ်ကျိာ်ကစၢ် ပနၢ်ကစၢ်သ့ၣ်တဖၣ်န့ၣ် အဝဲသ့ၣ်တၢ်အီၤက့ၤဝဲ တၢ်အီၤဝဲဆၣ်ဖိကီၢ်ဖိ ဒီးတၢ်အိၣ်သးတခါအံၤန့ၣ် ယက့ၤထိၣ်သတြီၤကဒါက့ၤ ဒီးယက့ၤကွၢ်တၢ်အိၣ်သးအကပၤဘၣ်ကပၤန့ၣ် လီၤဂာ်လၢပဝဲပှၤကညီဖိတကလုာ်အံၤန့ၣ် ပဒုၣ်ပဒါ ဒ်သိးဒီး ပကအ့ၣ်လီၤဝါလိာ်သး ပကဒုးလီၤယၤလိာ်သးန့ၣ် ပဒုၣ်ပဒါန့ၣ် ဖူသူထီၣ်ဝဲဒၣ် ပခိၣ်ပနၢ်သ့ၣ်တဖၣ်န့ၣ် အမဲာ်လၢ ကျိာ်ဖိစ့ဖိ တၢ်လီၢ်တၢ်လၤ ဝံၤဒီး တၢ်လီၢ်တၢ်ကျဲ ပဒုၣ်ပဒါသ့ၣ်တဖၣ်န့ၣ် ဖူသူထီၣ်ဝဲဒၣ်လၢ ပခိၣ်ပနၢ်သ့ၣ်တဖၣ်န့ၣ် အမဲာ်လၢ ကျိာ်ဖိစ့ဖိတၢ်ထူးတၢ်တီၤ ဒီးတၢ်လီၢ်တၢ်လၤဒီးတၢ်လီၢ်တၢ်ကျဲ ဟီၣ်ကဝီၤဟီၣ်ခိၣ်ကပ့ၢ် မ့မ့ၢ်လၢ ဆၣ်ဖိကီၢ်ဖိဃီန့ၣ် ပှၤဖူသူထီၣ်အမဲာ်လၢအဝဲ တပၢၤခံကီၢ် လၢတၢ်အခီပညီတၢ်လၢအမၤထီၣ်သူဝဲဒၣ် အမဲာ်သၣ်န့ၣ် ပမ့ၢ်ဖူထီၣ်န့ၣ် အဝဲသ့ၣ် နပျၢ်လီၤန့ၣ် အဝဲသ့ၣ်စံၣ်ကၠီၤလီၤ. လၢတၢ်န့ၣ်အဃိန့ၣ် တၢ်လၢယအဲၣ်ဒိးတဲခီန့ၣ် ပဝဲပပှၤကညီဖိတကလုာ်အံၤန့ၣ် ပတၢ်အိၣ်မူန့ၣ် အပတီၢ် ကက့ၤလီၤက့ၤတုၤတၢ်ဖဲဒၣ် ဆၣ်ဖိကီၢ်ဖိအပတီၢ်လီၤ. အခီပညီခီန့ၣ် တမ့ၢ်လၢယဒိလီၤယပှၤကလုာ်လၢဆၣ်ဖိကီၢ်ဖိဘၣ်. သနာ်က့န့ၣ် တၢ်ကူၣ်သ့ တၢ်ခူသူၣ်သ့ၣ်တဖၣ်လၢကြၢးပဟံးန့ၢ် ကြၢးပမၤလိန့ၢ် တၢ်လၢအဝဲန့ၣ် အခီပညီတၢ်ဒိတၢ်တဲာ်တခါခါအအိၣ်န့ၣ် ကြၢးလၢပဟံးန့ၢ်စ့ၢ်ကီး. လၢတၢ်န့ၣ်အဃိဒီး ခဲခဲအံၤန့ၣ် ယပှၤကလုာ်န့ၣ် ပခိၣ်ပနၢ်သ့ၣ်တဖၣ်ခီန့ၣ် ဒုၣ်ဒါဖူသူထီၣ်အမဲာ်လၢတၢ်ထူးတၢ်တီၤ လၢကျိၣ်ဖိစ့ဖိ, လၢမုၢ်ကျိၤဝဲၤကွာ်, လၢဟီၣ်ခိၣ်ကပ့ၤတၢ်လီၢ်တၢ်ကျဲဟီၣ်ကဝီၤ, ဒီးလၢတၢ်လီၢ်တၢ်လၤ, ဒီးနဲၣ်လီၤက့ၤဝဲဒၣ်ဆူတၢ်ဖီလာ်ခီန့ၣ်လၢ အခီပညီခီန့ၣ် ဒီပုၢ်ဝဲၢ်ကဒဲဒဲ, ပှၤကလုာ်ကဒဲဒဲ ကဘၣ်ဒုးလီၤယၤလီၤက့ၤသးန့ၣ် ယအဲၣ်ဒိးသံကွၢ်ဝဲဒၣ် ယပှၤကလုာ်သ့ၣ်တဖၣ်ခီန့ၣ်မ့ၢ် ပခိၣ်ပနၢ်လၢဒုၣ်ဒါသူအီၤဒီးဒုၣ်ဒါဖုသူထီၣ်အမဲာ်လၢတၢ်ထူးတၢ်တီၤတၢ်လီၢ်တၢ်လၤဒီးတၢ်လီၢ်တၢ်ကျဲသ့ၣ်တဖၣ်န့ၣ် မ့ၢ်နဲၣ်လီၤပှၤန့ၣ်ဒီးမ့ၢ် ပကဘၣ်လီၤဂာ်ညါဒီးဆၣ်ဖိကီၢ်ဖိ ပကဘၣ်လီၤဂာ်ညါဒီးဆီ ပကဘၣ်လီၤဂာ်ညါဒီးကျီၢ်ပနၢ်လၢဒၣ် အကစၢ်တၢ်အီၤဝဲဒၣ်န့ၣ် မ့ၢ်ပကဘၣ်လီၤဂာ်ဒ်န့ၣ်ဧါ. တၢ်သူၣ်ဆးသးဆးလၢပပူၤန့ၣ် မ့ၢ်တအိၣ်နီတစဲးလၢၤဘၣ် ဒ်လၢယအဲၣ်ဒိးတဲန့ၣ် မ့မ့ၢ်ကျီၢ်ပနၢ်န့ၣ် အကစၢ်မ့ၢ်တၢ်အီၤန့ၣ် အဝဲသ့ၣ်ဒုးဘျၢၣ်ဝဲဒၣ်, ဒုးဘျၢၣ်ဝဲန့ၣ် လၢမ့ၢ်နုာ်တဒုန့ၣ် အကစၢ်အီဘၣ်အလုၢ်အပှ့ၤ ပကတဲလၢအကစၢ်အီဘၣ်အတလၢ်လီၤ. အကစၢ်အီဘၣ်အဘျုးအဖှိၣ်လီၤ. ပဝဲလၢပှၤကညီဖိခီမး ပဒုၣ်ပဒါဖုသူဒီးပခိၣ်ပနၢ်အမဲာ် ဝံၤန့ၣ် က့ၤလီၤဖးဝဲဒၣ် PC, DKBA, BGF, KNU, KNDO, KNLA, KTL ဝံၤဒီးပဒုၣ်ပဒါခီတၢ်အီၤဒၣ်က့ၤ မ့ၢ်ဃၣ်ဖဲလဲၣ်တဖုန့ၣ် ပဒုၣ်ဒါအီၣ်မးခဲလၢာ်လီၤ. မ့ၢ်ဃၣ်လၢ DKBA အီၤဒီးဒုၣ်ဒါမး, မ့ၢ်ဃၣ်လၢ KNU အီၤဒီးဒုၣ်ဒါမး, မ့ၢ်ဃၣ်လၢ KNLA အီၤဒီးဒုၣ်ဒါမး, မ့ၢ်ဃၣ်လၢ KNDO အီၤဒီးဒုၣ်ဒါမး, မ့ၢ်ဃၣ်လၢ KTLA အီၤဒီးဒုၣ်ဒါမး, ဒုၣ်ဒါမးခဲလၢာ်လီၤ. လၢတၢ်န့ၣ်အဃိန့ၣ် တကတီၢ်ညါအံၤန့ၣ် ယနီၢ်ကစၢ်ဒၣ်ဝဲန့ၣ် တၢ်အိၣ်သးတၢ်ခူသူၣ်တခါအံၤန့ၣ် ယသးအိၣ်ဟဲပာ်ဖျါထီၣ်ဒ်သိးဒီးယပှၤကလုာ်သ့ၣ်တဖၣ် ကကၠီၣ်မဲာ်ကၠီၣ်နါဒီးကဆိကမိၣ်ထီၣ်တၢ်တမံၤမံၤလၢ ပဝဲပပှၤကညီဖိတကလုာ်အံၤန့ၣ် တၢ်သူၣ်ဆးသးဆးမ့ၢ်တအိၣ်ဒီးပှၤလၢၤဘၣ်ဒီး ပကလီၤဂာ်ညါဒီးဆၣ်ဖိကီၢ်ဖိန့ၣ် ပပတီၢ်န့ၣ် ကအိၣ်တ့ၢ်ဂၤဒၣ်အပတီၢ် ဘၢဒၣ်ဆၣ်ဖိကီၢ်ဖိအပတီၢ်လီၤဧါန့ၣ် ယသးအိၣ်ဟဲပာ်ဖျါထီၣ် ယတၢ်ပဲာ်ထံနီၤဖးတကတီၢ်ညါအံၤ လီၤဆီဆီဒၣ်တၢ်လၢသုးက့လွံၢ်ခီတကပၤန့ၣ် ခဲခဲအံၤန့ၣ် အဝဲသ့ၣ်အိၣ်ဒီးပကတဲလဲၣ် အိၣ်ဒီးတၢ်ကူၣ်ထီၣ်ဖးလီၤလိာ်သးလၢအတဂ့ၤ အတဘၣ်ဘၣ် အိၣ်ဒီးတၢ်ကူၣ်တရံးလိာ်သးလၢအတကြၢးဘၣ်သ့ၣ်တဖၣ်န့ၣ် ခိးကွၢ်လိာ်သး ခိးခါခိးကွၢ်လိာ်သးတၢ်အိၣ်သး တၢ်ခဲလၢာ်ခဲဆ့လၢအဘၣ်မၤအသးန့ၣ် တၢ်လၢယအဲၣ်ဒိးတဲဂီၢ်န့ၣ် တမ့ၢ်လၢပှၤလၢတၢ်ဖီလာ်သ့ၣ်တဖၣ်ဘၣ်, မ့ၢ်ပှၤလၢတၢ်ဖီခိၣ်သ့ၣ်တဖၣ်နဲၣ်လီၤဝဲအဃိဒီး ပှၤလၢတၢ်ဖီလာ်သ့ၣ်တဖၣ်န့ၣ် ဘၣ်မၤထွဲဝဲ. လၢတၢ်န့ၣ်အဃိ တၢ်လၢယအဲၣ်ဒိးတဲန့ၣ် ပှၤလၢတၢ်ဖီလာ်သ့ၣ်တဖၣ်န့ၣ်မ့ၢ် ပကတဲလဲၣ် ပတကၠီၣ်မဲာ်ကၠီၣ်နါဒီးတၢ်ဆိကမိၣ်လၢပခိၣ်နူာ်ပူၤဒီးလၢပသးပူၤန့ၣ် မ့ၢ်တအိၣ်လၢၤဘၣ်ခီဧါ. ပခိၣ်ပနၢ်မ့ၢ်နဲၣ်လီၤပှၤနာ်က့ဒီးမ့ၢ် ပကတဲလဲၣ် ပကဘၣ်လီၤဂာ်ညါဒီး ပကလီၤဂာ်ဒီး ပကဘၣ်လီၤဂာ်ဒီးဆီလၢပှၤဖုသူထီၣ်အမဲာ်ဒီးစံၣ်ကၠီၤ, ပကဘၣ်လီၤဂာ်ညါဒီးကျီၢ်ပနၢ်လၢပှၤဂဲၤလိာ်ကွဲတၢ်ကျိၣ်တၢ်စ့ဒီးပှၤတၢ်အီၣ်ကျီၢ်ပနၢ်ဒီး အခီပညီခီမ့ၢ်နုာ်တခီခီဒီး အီၣ်ဘၣ်ဝဲအဘျုးအဖှိၣ် အီၣ်ဘၣ်ဝဲအလၢ်န့ၣ် မ့ၢ်ပကဘၣ်လီၤဂာ်ညါဒီးဆၣ်ဖိကီၢ်ဖိဒ်န့ၣ်လီၤဧါန့ၣ် လၢတကတီၢ်ညါယသးအိၣ်ဟဲပာ်ဖျါထီၣ် ယတၢ်ပဲာ်ထံနီၤဖးဒ်သိးဒီး ယပှၤကလုာ် လၢသုးက့ကိးဘ့ၣ်ဒဲး, လၢပှၤဖီၣ်တၢ်စုကဝဲၤလၢအလီၤက့ၤလီၤဖးကိးဖုဒဲး, ဒီးလၢသုးက့လွံၢ်တကပၤ ခဲခဲအံၤဘၣ်ထွဲဘၣ်ဃးလိာ်သးဒီး အဝဲန့ၣ် သုးက့လွံၢ် KNLA လၢအဝဲန့ၣ် လၢအမၤသကိးဒီးဒုၣ်ဒါသ့ၣ်တဖၣ်န့ၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးန့ၣ် အခီပညီန့ၣ် ဟဲသးလၢခိၣ်နၢ်သ့ၣ်တဖၣ်အတၢ်တီခိၣ်ရိၣ်မဲတလံာ်တပျၢ်လဲၤကမၣ်ကျဲအဃိဒီး တၢ်ဘၣ်ကဲထီၣ်သးန့ၣ် လၢတၢ်န့ၣ်အဃိဒီး တကတီၢ်ညါန့ၣ် ယသးအိၣ်တဲဒုးနၢ်ဟူဘၣ်က့ၤဝဲဒၣ် ယပှၤကလုာ်လၢအဖီၣ်တၢ်စုကဝဲၤလၢသုးက့လွံၢ်သ့ၣ်တဖၣ် လၢယကိးထီၣ်အမံၤဘၣ်တနီၤ ဒ်သိးဒီးသုးခိၣ်ဘံဝ့, သုးခိၣ်ဒါဒါ, ဒ်သိးဒီး သုးခိၣ်ဆၣ်လးဒ့ၣ်, ဝံၤဒီးသုးခိၣ်ကၠီၤဘိၣ်, သုးခိၣ်ကၠီၤထိ တၢ်လၢယအဲၣ်ဒိးတဲလၢခံကတၢၢ်ခီန့ၣ်ဒ်အံၤ, သုမ့ၢ်န့ၢ်ဘၣ်နာ်က့ တၢ်ကလုာ်လၢဟဲလီၤလၢတၢ်ဖီခိၣ်, မ့ၢ်နဲၣ်လီၤဝဲဒၣ်လၢသုကဘၣ်ဟဲက့ၤထီၣ်ခးဒၣ်က့ၤ အဝဲန့ၣ် KTLA ကီၢ်သူလ့ၤသုးမုၢ်ဒိၣ်လၢအမ့ၢ်ဝဲဒၣ်သုးခိၣ်အဲၣ်ခွံသ့ၣ်အပှၤန့ၣ်, တၢ်လၢယအဲၣ်ဒိးတဲခီန့ၣ် သုဘၣ်သ့ၣ်ညါလၢ ပှၤဒုၣ်ဒါဝဲန့ၣ်တၢ်အီၣ်သု, ဒုၣ်ဒါတၢ်အီၣ်ပှၤကညီဖိ, ဒုၣ်ဒါဖုသူထီၣ်ဝဲဒၣ်ခိၣ်နၢ်အမဲာ်ဒီး ခိၣ်နၢ်သ့ၣ်တဖၣ်န့ၣ် နဲၣ်လီၤက့ၤဝဲဒၣ်လၢသုအိၣ်န့ၣ် သုတဘၣ်လီၤဂာ်အပတီၢ်ဒ်သိးဒီးဆၣ်ဖိကီၢ်ဖိတဂ့ၤ, သုတဘၣ်လီၤဂာ်အပတီၢ်ဒ်သိးဆီသ့ၣ်လၢပှၤဖုသူထီၣ်အမဲာ်ဒီးစံၣ်ကၠီၤ, ကျီ ကျိာ်ပနၢ်လၢပှၤတၢ်အီၣ်ဒၣ်က့ၤ လၢပှၤဘၣ်သးအီၣ်ဒၣ်က့ၤအဘျုးအဖှိၣ်ဒီးပှၤတၢ်အီၣ်ဒၣ်က့ၤန့ၣ် သုတဘၣ်လီၤဂာ်ဒ်န့ၣ်တဂ့ၤန့ၣ်, မ့ၢ်ဒၣ်ယတၢ်ဟဲပဲာ်ထံနီၤဖးပာ်ဖျါထီၣ်န့ၣ် ယပှၤကလုာ်လၢပဘၣ်ထွဲလိာ်သး တမံၤဃီလၢတကတီၢ်ညါအံၤ တဆံးတက့ၢ်န့ၣ်လီၤ.